ဝဲသ့ၣ်, ထံအီၣ်အမဲရကၤအီၣ်မ့ၤလၢတပီကယၤ, တၢ်အံၤ, ဖိလံၤအိၣ် ဖိတပှ့ၤန့ၣ် တမုၢ်လီၤဃီ, ဘၣ်အီၣ်လၢတပီဝံၤ, နပအိၣ်လၢထံလီၢ်ကီၢ်ပူၤလၢန့ၣ် ဟးလၢပှၢ်ကျါပအီၣ်ယၤလီၤနီၤ, လၢဝၣ်ပီၤပူၤ လၢဝၣ်ခီပူၤ မတၤဘၣ်ဘျီအီၣ်လၢတပီ, ဟ့ ကလဲၤလၢ, ဝံၣ်ကိးဘီလၢ, ဆီညၣ်ညါအီၤ အ့ဟ့ဒီး တကၢ်မ့ၢ်ညါန့ၣ်, ဆီမတၤလဲၣ် ဒ့ဆံဧါ, ဆီဒ့ဆံ ဆီဒ့ဆံ, ယဖီခိၣ်ဟဲအဘိၣ်ထီၣ်လံ, ဒီပုၢ်ဝဲၢ်သ့ၣ် သုတဘၣ်လူတၢ်ဖိထံဒီးထံပာ်ဝဲမး, လၢဟံၣ်ပာ်တခီရ့ၣ်အဃိန့ၣ် သုလူ, သုဘၣ်မၤဒီးမူခိၣ်ထံလီၤဒဲး ပဒၢးပှၤဃးမူခိၣ်ထံ, ဘူးတဘူးယၤ ယခီၣ်ထံးယလူတၢ်ဟးတဂ့ၤဒီး ယတၢ်ကသံန့ၣ်ဟီဒီး ယလူဒၣ်ဒီးထံဒီးမူခိၣ်ထံန့ၣ် အဝဲဟဲလ့ထီၣ်ကဒါက့ၤ, ဟဲ, တဲထီၣ်မိၢ်ဖးဒိၣ်တမီၢ်သၢ, ဟ့ တပိၢ်လၢဝဲန့ၣ်, ဟါ, အိၣ်ပှၤတဂၤဟဲန့ၣ်လီၤ, ပှၤတဂၤတဂၤလၢဝဲ, သုထံၣ်ဘၣ်ဘျီန့ၣ် အဝဲအမဲရကၤကၠီလီၤအဲၣ်, ခိလံဘံယါကၠီလီၤအဲၣ်, ကၠီလီၤအဲၣ်ဟဲထိထီၣ်ကါကလံၤ ကၠီလီၤအဲၣ်ဟဲထိထီၣ်ကါကလံၤ, ကၠီလီၤအဲၣ်ဝဲတညီ ကၠီလီၤအဲၣ်, ကၠီလီၤအဲၣ်ဟဲထိထီၣ်ကါကလံၤ ကၠီလီၤအဲၣ်ကလဲၤတၢ်မၤလီၤ, နဲဘၣ်လၢပၢ်ကၠိတံၢ်ကးဒံး တံၢ်ကးကါပဲပိၢ်ဖးသီဒီးမး, ဒီပုၢ်ဝဲၢ်သ့ၣ်ဧၢ, လၢပအိၣ်ချံၣ်ဧါ ချံၣ်ကွဲ, ကါနိၣ်အ့ၣ်လီၤစဲးပလ့လ့, ดูนะครับ อากาศหนาวขนาดไหน ดูสิ น้ำแข็งห้อยลงมาท้ายรถนี่นะครับ จะไปทำงานยางแบน ฮะ อะไร ဂုၤကၢ်န့ၣ်ဧါ, ချ့ကိးယတၢ်အံၤ, ဆိကမိၣ်ဆံးန့ၢ်ဝဲလီၤ, မ့ၢ်ဝဲတၢ်န့ၣ်ဒုး, တဘၣ်ဟါလၢ, မ့ၢ်ဟိဝဲန့ၣ်, နမၤဟးဂီၤယမံၤတကၢၢ်ဒီး မၤဟးဂီၤသးမံၤညါသ့ၣ် ပထိဝံၤခါအံၤဒီးဝဲ, လၢနဖီၣ်ထီၣ်မးတသီၣ်လၢၤဘၣ်ဒီး, ဒီးနမၤနကါခိၣ်ကလါ ပမၤတၢ်တနံၣ်လီၤမး, မ့ၢ်ဝဲလဲၣ်န့ၣ်, ဒီးယကါန့ၣ်န့ၣ်ဒီး, လိၣ်ဖျိးလိၣ်လီၤတၢ်န့ၣ်, လိၣ်လၢတမၤတၢ်မၤခွါသၢ ထီၣ်တၢ်ဖျၢၣ်ဟးဂီၤသွါနၤဝဲ, ဝဲကစၢ်ဘၣ်ဒံးဝဲန့ၣ်, ကလဲၤထိလၢကါစဲးလၢ gas station ဝဲ, မ့ၢ်လဲၤပာ်ကၠိဒီးတကိးဒီးလၢတၢ်မၤ, တၢ်ဖျၢၣ်ယမုၢ်ကယထိကနၣ်ဒီး, ပှၤကါခိၣ်, ထိတၢ်ဖျၢၣ်ထံဝဲဒ့ၣ်ဒုးဒီး, မၤတဘၣ်ဘၣ် ဟးဂီၤဒီးပှ့ၤသီလီၤနီၤ, နယမၤလၢတၢ်ဟီဒုးဝဲမ့ၣ်အူဟဲဒီး, ကဲလီၤနီၤ ပှဲၤလီၤ, လၢတပီၤဝံၤဒီးဘၣ်သ့ထီၣ်တပီၤလၢန့ၣ်, တထံၣ်ထီၣ်မ့ၢ်ဒီး ယဂီၢ်ဒုးမ့ၢ်ဝဲလဲၣ်နီၤ, ယဂီၢ်အိၣ်ဝဲ, ယဖိမုၣ်ဆံးအါမ့ၢ်ဝံၤလံ သ့ၣ်ညါ, လဲၤဘိကါကလံၤဒီး, အိၣ်ဝဲသ့, အိၣ်ဝဲသ့ အိၣ်ဝဲသ့ အိၣ်ဝဲတကျိၤလဲၣ်, alright ပှဲၤလီၤ.